ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး, ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ်, ပသးအိၣ်ဆၢဂ့ၤဆၢဝါလိာ်သကိးပသး, အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. အဝဲတဟါညါအံၤ ယၤဒီးဖုသီသံၣ်ဒ်ပလီၤမၢ် ပှၤသံကွၢ်ဖုသီသံၣ် လဲၤတုၤဖဲလဲၣ်, က့ၤတုၤဖဲလဲၣ်, က့ၤတုၤလၢကီၢ်သူလ့ၤပူၤလံဧါ. ဖုသီသံၣ်ဒုးအိၣ်ဖဲအံၤလီၤ. အဃိဒီးတဟါညါပန့ၢ်သးကဒီးတၢ်ခွဲးတၢ်ယာ် လၢပကန့ၢ်တဲသကိးဘၣ်ဝဲဒၣ်ပပှၤကညီအဘူၣ်အတီၢ်, ပပှၤကညီအတၢ်ဖံးတၢ်မၤဂ့ၢ်ဝီ. အဃိန့ၣ်ဒီးတဟါညါဒ်ပကတဲသကိးတၢ်ဘၣ်ဃးဒီးလိၤလိၤဒီးတၢ်လၢပပှၤကညီတၢ်အိၣ်သး လၢခါဆူညါပကဘၣ်မၤဒ်လဲၣ်, ဒီးတဂၤတဂၤဒီးတၢ်အိၣ်မူ ပတၢ်ဘၣ်ထွဲဘၣ်ဃးလိာ်သးဒ်လဲၣ် လၢကီၢ်သူလ့ၤဘ့ၣ်အံၤအပူၤန့ၣ်န့ၣ်, အဃိန့ၣ်ဒီး တချုးဒံးလၢပလဲၤဝဲဒၣ်လၢတၢ်တဲသကိးဒံးဘၣ်န့ၣ်ဒီး ပသးအိၣ်တူၢ်လိာ်မုာ်ဘၣ် ကီၢ်သူလ့ၤဖိမုၣ်ဖိခွါ ခဲလၢာ်ခဲဆ့ဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. ခဲအံၤဒ်ပသ့ၣ်ညါလၢပဖုသီသံၣ်န့ၣ် အိၣ်ဝဲဒၣ်ဒီး လၢလဲၤပူၤလံ ဒီးကတဲာ်ကတီၤသးလံအဃိန့ၣ်ဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. မ့ၢ်တၢ်ဘျုးဖုသီသံၣ်. မ့ၢ်တၢ်ဘျုးလီၤ. ဒီးတဟါအံၤ ဖုသီသံၣ်ဒ်သးပှၢ်ထီၣ်ပှၢ်ထီၣ်လံ, ဒီးအဲၣ်ဒိးတဲနၢ်ဟူ, ဒီးဟ့ၣ်ခီဟ့ၣ်နီၤလိာ်ပသးလၢတဂၤဒီးတဂၤ ပတၢ်ပာ်သူၣ်ပာ်သးဒီးပတၢ်ထံၣ် ဒီးတၢ်ဆိကတၢၢ်တမံၤန့ၣ် ပသးအိၣ်ဆၢဂ့ၤဆၢဝါဘၣ် ဖိလံၤ ပှၤသူၣ်ဘီၣ်သးစၢ် သူၣ်က့သးပှၢ်ခိၣ်နၢ်ခဲလၢာ်, လၢလီၢ်ဘူးလီၢ်ယံၤ ကီၢ်ပူၤကီၢ်ချၢ ထံဆၢကီၢ်ဆၢခဲလၢာ်, ပကအိးထီၣ်ပသူၣ်မဲာ်သးတရၢ ပကနၣ်တကိးကွၢ်, ဒီးမ့ၢ်ဖုသီသံၣ်အတၢ်ထံၣ်အတၢ်နၢ်ပၢၢ်ဒီးတၢ်ပာ်သူၣ်ပာ်သးတၢ်ပာ်ဖျါန့ၣ်လီၤ. ဒီးပဆၢဂ့ၤဆၢဝါဘၣ်ပှၤကိးဂၤဒဲးလၢအဒိကနၣ်တၢ်စ့ၢ်ကီးန့ၣ်လီၤ. ဒီးဒ်သိးဒီးတဟါအံၤန့ၣ် ဖုသီသံၣ်အဲၣ်ဒိးတဲဖုနီၢ်ကစၢ် ဖုအတၢ်ဆိကမိၣ် ဒီးတၢ်ပာ်သးလိၤလိၤဘျၢဘျၢလၢသူၣ်ကံၢ်သးလဲလၢ သုးကီၢ်ထံးယွၤမဲာ်ညါမ့ၢ်ဒ်လီၤ. ဖုသီသံၣ်ဒုးမ့ၢ်ပှၤကညီတဂၤလီၤ. မိၢ်န့ၣ်မ့ၢ်ပှၤကညီလီၤ, ပၢ်န့ၣ်မ့ၢ်ပှၤကညီလီၤ, ဒီးမ့ၢ်ပှၤကညီလီၤတံၢ်လီၤ. ဘၣ်ဆၣ်နာ်က့ တနာ်န့ၢ်အဂံၢ်အဘါလၢမ့ၢ်ပှၤလၢပှၤပှ့ၤပှၤသံပှၤဘၣ်ဘၣ်. ဒီးနာ်န့ၢ်အသးလၢမ့ၢ်ပှၤကညီဖိတဂၤ, ဒီးဒ်တၢ်သ့အိၣ်ဒီးအဲၣ်ဒိးသိၣ်လိနဲၣ်လိလိာ်သးလၢကျဲတီကျဲလိၤန့ၣ်ဒ်န့ၣ်လီၤ. အဃိဒီး လၢတၢ်စူၢ်တၢ်နာ်တကပၤစ့ၢ်ကီးဒီး ယတမ့ၢ်ပှၤခရံာ်ဖိဘၣ်, ဒီးယတမ့ၢ်စ့ၢ်ကီးပှၤဘိးဒၣ် ပှၤဘါသီခါဘၣ်. မ့မ့ၢ်တခီန့ၣ် ယမ့ၢ်ပှၤကညီ, ဒီးယမၤယၤပှၤကညီမိၢ်ပၢ်ဖံဖုအတၢ်စံးပာ် တဂၤလိၤလိၤဒ်န့ၣ်လီၤ. ဒီးဒ်န့ၣ်အသိးဒီးတဟါအံၤန့ၣ် ခီဖျိလၢ ပဒီပုၢ်ဝဲၢ်လၢ ခရံာ်ဖိ ဒီးအိၣ်လၢခရံာ်ပူၤသ့ၣ်တဖၣ်န့ၣ် ခီဖျိလၢ ခရံာ်နံၣ် 2024 လၢာ်ကွံာ်လံဒီး ပလဲၤနုာ်ဆူ ခရံာ်အိၣ်ဖျဲၣ်အလါ ဟဲတုၤဃီၤအိၣ်ခရံာ်ဖိသ့ၣ်တဖၣ် ဒ်အလုၢ်အလၢ်ဟဲဝဲန့ၣ်လီၤ. ဒီးပသးအိၣ်ဆၢဂ့ၤဆၢဝါ ကယဲၢ်ပဒီပုၢ်ဝဲၢ်လၢပှၤခရံာ်ဖိကိးဂၤဒဲး သရၣ်ဒိၣ်သမါထီၣ်တုၤလၢ ခရံာ်ဖိလံာ်ပျဲၢ်ဘီၣ်လၢအဆံးကတၢၢ်တဂၤ, ခရံာ်အိၣ်ဖျဲၣ်ကဟဲကၠီၣ်န့ၢ်ဘၣ်အီၤလၢ တၢ်သူၣ်ခုသးခု ဒီးတၢ်သူၣ်ဆးသးဖး တၢ်သူၣ်လိၤသးဘျၢ တၢ်သူၣ်ကၠီသးဆှံ ဒ်မ့ၢ်ခရံာ်ဖိအသိးဒီး သုတမ့ၢ်ပှၤလၢစူၢ်က့ၤနာ်က့ၤခရံာ်ဒီးတုၤလၢတၢ်ဟးဂူာ်ဟးဂီၤနီတဂၤတဂ့ၤ. မ့မ့ၢ်တခီပဆၢမုၢ်လၢ်လၢ ဒ်မ့ၢ်ပှၤစူၢ်က့ၤနာ်က့ၤခရံာ်ဒီးကတုၤလၢခရံာ်တၢ်အုၣ်က့ၤခီၣ်က့ၤအီၤ, အဝဲန့ၣ်မ့ၢ်ပတၢ်ဆီၣ်ထွဲဒီးဆၢမုၢ်လၢ်ထွဲစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပသးအိၣ်ဆၢဂ့ၤဆၢဝါစ့ၢ်ကီး ကညီဖိလၢမ့ၢ် ဘိးဒၣ်ဖိသ့ၣ်တဖၣ်စ့ၢ်ကီး, ဒီးဒ်ဖုဃုသ့ၣ်ညါအသိးဒီး ကစၢ်ကျီန့ၣ် မ့ၢ်တၢ်အုၣ်က့ၤခီၣ်က့ၤကစၢ်, ဘၣ်မနုၤဃိဖုတဲဒ်န့ၣ်လဲၣ်န့ၣ် ဖုဃုသ့ၣ်ညါအဂ့ၢ်န့ၣ် တၢ်လၢကစၢ်ကျီန့ၣ် အဝဲဝံတဲဆိအဂ့ၢ်လီၤ. ဒီးမ့ၢ်ပှၤလီၤလး, ဒီးအတၢ်သိၣ်တၢ်သီခဲလၢာ်ဖုဃုသ့ၣ်ညါန့ၣ် တမ့ၢ်အသိၣ်ဖိသိၣ်လံၤလၢဘၣ်မၤတၢ်အၢတၢ်သီ, တဲအၢတဲသီပှၤဂုၤပှၤဂၤတတဲဝဲဘၣ်. မ့မ့ၢ်တခီသိၣ်ဖိသိၣ်လံၤလၢပကဘၣ်မၤတၢ်ဂ့ၤတၢ်ဝါ, ပကဘၣ်မၤတၢ်တီတၢ်လိၤ, ပကဘၣ်မၤတၢ်ကၠီတၢ်ဆှံ, ပကဘၣ်မၤတၢ်အဲၣ်တၢ်ကွံ, တယါလံဘၣ်န့ၣ် သိၣ်ဝဲဒၣ်ဒ်န့ၣ်. အဃိန့ၣ် ဒ်န့ၣ်အသိးဒီး ယထံၣ်လၢ မ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤကစၢ်လၢ သိၣ်ပှၤလၢကျဲတီကျဲလိၤအပူၤလီၤ. ဒီးကစၢ်ခရံာ်စ့ၢ်ကီးန့ၣ် အတၢ်သိၣ်တၢ်သီခဲလၢာ်န့ၣ် သိၣ်ဖိသိၣ်လံၤလၢ တၢ်တီတၢ်လိၤတၢ်ဂ့ၤတၢ်ဝါလီၤ. တကးအမဲာ်ညါအဲၣ်ပှၤကိးဂၤဒဲး ပှၤလၢအမၤတၢ်ကမၣ်ဒၣ်လဲာ်န့ၣ် မ့ၢ်ပီၢ်ယၢ်လီၤအသးဒီး မ့ၢ်ဃၣ်ဂီၤက့ၤအသးဆူ ခရံာ်အအိၣ်န့ၣ် ခရံာ်တူၢ်လိာ်ကိးဂၤဒဲးလီၤ. အဃိန့ၣ် အဝဲအိၣ်ဒီးတၢ်အၢၣ်လီၤအီလီၤဒ်န့ၣ် သိၣ်ဖိသိၣ်လံၤ. တကးမဲာ်ညါအဲၣ်ပှၤတုၤလၢ တၢ်ပျၢ်ထီသံအီၤလၢထူၣ်စုညါလိာ်ဒၣ်လဲာ်န့ၣ် တကဲဃာ်ပှၤနီတဂၤတၢ်ကမၣ်လီၤ. အိၣ်လံလၢထူၣ်စုညါလိၤလံန့ၣ် ပှၤတဲတရီတပါနာ်က့န့ၣ် အဝဲ ဃ့ဝဲအပၢ်ကစၢ်ယွၤ, ပၢ်ဧၢ, ပျၢ်တၢ်ကမၣ် မ့ၢ်လၢတသ့ၣ်ညါဘၣ်ဝဲအဃိဒီးမၤဝဲလီၤ တဲဒၣ်. လၢတၢ်ဒ်န့ၣ်အသိးန့ၣ်ဒီး တဟါအံၤန့ၣ် ယအဲၣ်ဒိးတဲတၢ်ဂ့ၢ်တခါန့ၣ်မ့ၢ်ဒ်အံၤလီၤ. တမ့ၢ်လၢ ဖုန့ၣ်အိၣ်ဘူးပှၤနီတဂၤဘၣ်, ဒီးတမ့ၢ်ဖုစီဆှံလၢပာ်ကမၣ်ပှၤနီတဂၤဘၣ်. ဖဲဖုစီဆှံအနီၢ်ကစၢ် အတၢ်ကမၣ်ဒီးတၢ်ဒဲးဘးန့ၣ်ဝံၤမးတနံၤ, ဘၣ်ဆၣ်နာ်က့န့ၣ် ဒ်မိၢ်ပၢ်ဖံဖုပှၤကညီအတၢ်စံးပာ်န့ၣ် တဲဝဲမူခိၣ်တပူၤတၢ်အဲၣ် ပှၤကညီတပူၤတၢ်ကမၣ်ဘၣ်. တၢ်တဃၣ်အိၣ်လၢပကစၢ်မဲာ်ချံပူၤ ပတထံၣ်ဘၣ်. အဃိန့ၣ် ဖုစီဆှံန့ၣ် သ့ၣ်ညါလီၤသးလၢမ့ၢ်ပှၤဒ်န့ၣ်တဂၤအဃိန့ၣ် အအါဒၣ်အစှၤ ဒ်ပှၤအါဂၤတဲ ပယီၤလီၤဟီၣ်ခိၣ်န့ၣ် ပကဲဒီးဟီၣ်ခိၣ်အဃံးမူးအဒိၣ်အဆံးလီၤ ကဲကိးဂၤလီၤ. ပအိၣ်မူပတယီၤလီၤဟီၣ်ခိၣ်တသ့နီတဂၤဘၣ်. အဃိန့ၣ်န့ၣ် ပကၢဃာ်လီၤပတၢ်ကမၣ်အလီၢ်တအိၣ်စ့ၢ်ကီးဘၣ်. အဃိန့ၣ် ပှၤတဂၤလၢ်လၢ်လၢအကၢဃာ်တၢ်ကမၣ်န့ၣ် ပမ့ၢ်က့ၤကွၢ်အံၤ လံာ်စီဆှံလီၤတံၢ်လီၤဆဲးန့ၣ် ကစၢ်ခရံာ်အနီၢ်ကစၢ်တဲဝဲဒၣ်, သုမ့ၢ်မၤဘၣ်သုဒီပုၢ်ဝဲၢ်အဆံးလၢသုကျါန့ၣ် မ့ၢ်သုမၤဘၣ်ယၤလီၤ. သုမ့ၢ်မၤဘၣ်ယၤလၢတၢ်အၢန့ၣ် မ့ၢ်သုမၤဘၣ်ပၢ်လၢတၢ်အၢလီၤ. သုမ့ၢ်မၤဘၣ်ယၤလၢတၢ်ဂ့ၤန့ၣ် မ့ၢ်သုမၤဘၣ်ပၢ်လၢတၢ်ဂ့ၤလီၤ. ကစၢ်ခရံာ်တဲဝဲ. အဃိန့ၣ် ဒ်န့ၣ်အသိးဒီးယအဲၣ်ဒိးတဲဒ်လီၤ. ဘၣ်ဃးခိၣ်နၢ်တဂၤဘၣ်တဂၤန့ၣ် ယပာ်လုၢ်ပာ်ပှ့ၤကိးဂၤဒဲးလီၤ. ဘၣ်မနုၤလဲၣ် ပှၤသ့ၣ်တဖၣ် ယပာ်လုၢ်ပာ်ပှ့ၤလၢ သ့ဒိၣ်န့ၢ်ယၤ ဘူၣ်ဒိၣ်န့ၢ်ယၤ ကိးဂၤဒဲး ယပာ်လုၢ်ပာ်ပှ့ၤဒ်န့ၣ် မ်အကစၢ်အီၤန့ၣ် ပာ်လုၢ်ပာ်ပှ့ၤလီၤသးဒ်လဲၣ်ဒ်လဲၣ် အတသ့ၣ်ညါဘၣ်. အသူၣ်ကံၢ်အသးလဲၣ် ယမ့ၢ်ထံၣ်အမဲာ်နာ်က့ အသးအီၤတထံၣ်ဘၣ်. ဘၣ်ဆၣ်နာ်က့ ယကွၢ်လီၤဆီလၢသုးခိၣ်အဲၣ်ခွံဂၤ ယကွၢ်လၢသုးခိၣ်အဲၣ်ခွံဂၤန့ၣ်ဒီး ယမ့ၢ်က့ၤထိၣ်က့ၤအတၢ်အိၣ်မူန့ၣ် လီၤဂာ်ဒီး အဝဲ ပှၤကညီဘျၢထံခရံာ်ဖိအကျါအဆိကတၢၢ်တဂၤလၢအမ့ၢ် ပဖုသၣ်ဖၠူၣ် အတၢ်အိၣ်မူလီၤဂာ်လိာ်သး ဘၣ်ထွဲလိာ်သးတက့ၢ်တက့ၢ်. အဃိန့ၣ်ဒီး သုးခိၣ်အဲၣ်ခွံန့ၣ် အတၢ်အိၣ်မူန့ၣ် ယက့ၤထိၣ်က့ၤန့ၣ် အတၢ်အိၣ်မူသးလီၤဂာ်လၢ ပဖုသၣ်ဖၠူၣ် ခိၣ်သၣ်ဖၠူၣ်န့ၣ် လၢယဃုမၤလိပှၤကညီဖိအကျါန့ၣ် မ့ၢ်ပှၤလၢအဘျၢထံအဆိကတၢၢ်တဂၤ ဖုသၣ်ဖၠူၣ် ဒ်န့ၣ်အသိးန့ၣ်ဒီး တၢ်လၢပဖုသၣ်ဖၠူၣ်န့ၣ် တဘျီအခါန့ၣ် ယဃုသ့ၣ်ညါအတၢ်စံၣ်စိၤတဲစိၤန့ၣ် မ့ၢ်ပှၤလၢအမၤတၢ်ဒဲးဘးတဂၤလီၤ. တုၤလၢမၤသံပှၤကညီအသးသမူဒံး ဘၣ်ဆၣ်န့ၣ်က့န့ၣ် အဝဲဒ်ထါသးဝံၣ်တဲ မ့ၢ်လၢယချုးန့ၢ်လံာ်စီဆှံ အဃိန့ၣ် အဝဲမ့ၢ်လၢန့ၢ်ဘၣ်ဝဲခရံာ်အတၢ်သးခုကစီၣ် ဟဲတုၤလီၤလၢပထံပကီၢ် လၢသရၣ်ဒိၣ်ယူဒၤစး ဟဲဆှၢဝဲဒၣ်အဃိန့ၣ်ဒီး အဝဲမ့ၢ်ပှၤလၢအဆိကတၢၢ်တဂၤန့ၣ် ဃုကျဲဆူခရံာ်အအိၣ် ဒီးလၢခံန့ၣ် ဒိးနၢၤဘၣ်က့ၤဝဲမံလၤသးကပီၤတုၤ ပှၤမၤန့ၢ်ဝဲအတၢ်သ့ၣ်နီၣ် ဖုသၣ်ဖၠူၣ်အဘျီၣ်ဒိၣ်ဖးဒိၣ်တဖျၢၣ် လၢဝ့ၢ်တကူၣ် ပသ့ၣ်ညါန့ၣ် လၢညါပှၤဖၠးပဲ တုၤလၢကအိၣ်တဖၠးဘၣ်ဒီးယဲၢ်ဘးဒံးဖၠးပဲ လၢစံၣ်ဒ့ လၢဖုသၣ်ဖၠူၣ်အဘျီၣ်ဒိၣ် ကကဲထီၣ်ဝဲ ဒ်န့ၣ်အသိးန့ၣ်ဒီး ယအဲၣ်ဒိးတဲလဲၣ် တၢ်လၢသုးခိၣ်အဲၣ်ခွံန့ၣ် အကစၢ် တနၢ်ဟူလၢတဲလီၤဝဲ တဘျီခါသးမ့ၢ်တမျၢ်အၢၣ်လီၤသး ဒီးသးတမျၢ်တၢ်န့ၣ် တၢ်ဂ့ၢ်မနုၤလဲၣ်န့ၣ် အကစၢ်တဲပျးဝဲခဲလၢာ်လီၤ. ဒီးလၢမနုၤအဃိ သးဘၣ်ကဲထီၣ်တမျၢ်လဲၣ်န့ၣ် အကစၢ်တဲပျးခဲလၢာ်လီၤ. ဝံၤအလီၢ်ခံဒီး တၢ်လၢတဂ့ၤန့ၣ်သ့ၣ်ညါဝဲ မၤဝဲ မၤဝဲန့ၣ် သးမၤတၢ်အၢန့ၣ်လၢမတၤအဃိလဲၣ်, လၢမတၤအဃိသးဘၣ်မၤတၢ်ကမၣ်လဲၣ်န့ၣ် သးကဘၣ်ကဲထီၣ်တမျၢ်လဲၣ်န့ၣ် အကစၢ်တဲဝဲခဲလၢာ်လီၤ. ပှၤလၢအမ့ၢ်ကွၢ်ဝဲသုးခိၣ်အဲၣ်ခွံအနီၢ်ကစၢ်ပာ်ဖျါအတၢ်ဂံၢ်စၢ်ဘါစၢ် ဒ်န့ၣ်အသိးဒီး လၢအတၢ်တမျၢ်အကျါန့ၣ် အကစၢ်တဲဝဲဒၣ်ဒ်လဲၣ်, သးဘှီထီၣ်ဘၣ်ဝဲကၠိဘါယွၤဖးဒိၣ်တဖျၢၣ် ဒီးလၢတၢ်ဂ့ၢ်ဒ်န့ၣ်အသိးဒီး သးတၢၣ်ပီၣ်တၢၣ်ပီဒီးသရၣ်တဂၤလၢဟံးန့ၢ်စၢၤမူဒါဒီးဘှီထီၣ်တၢ်ဝဲ ပှၤတဲတဲသီဒၣ်လဲာ် တုၤဒၣ်လဲာ်လၢပှၤကမၤလီၤပှီၢ်တၢ်ဝဲန့ၣ် အဘှီထီၣ်ယွၤတၢ်လုၢ်ဟံၣ်တဖျၢၣ် ဘၣ်ဆၣ်နာ်က့ဒီး သးဘၣ်လဲၤကဟုကယာ်က့ၤတၢ်သူၣ်ထီၣ်တဖျၢၣ် တလိၣ်ဘၣ်. မတၤသးဟဲမၤလီၤဃီလဲၣ်, သးကဟံးမူဒါ လၢအကတၢၢ်ဒီးပှၤဟဲမၤလီၤဃီတဘူၣ်နီတဂၤစ့ၢ်ကီးဘၣ်. ယွၤတၢ်လုၢ်ဟံၣ်တၢ်သူၣ်ထီၣ်တဖျၢၣ် ဝံၤအလီၢ်ခံဒီး တုၤလၢအကဲထီၣ် KTLA န့ၣ် ယအဲၣ်ဒိးတဲဒ်လဲၣ်န့ၣ် ယထံၣ်ဘၣ်ကဒီးလၢအလွံၢ်လီၤလၢတၢ်ကစီၣ်အပူၤန့ၣ် တ့ထီၣ်ဝဲဒၣ်တၢ်ထုကဖၣ်အဒၢးတဖျၢၣ် တၢ်လၢတၢ်ထုကဖၣ်အဒၢးအဂံၢ်မုၢ်ပှၢ်စံးတၢ်န့ၣ် မ့ၢ်ဒ်သိး ပကလဲၤပာ်ကၠီဆှံက့ၤပသးဒီး ပီၢ်ယၢ်လီၤက့ၤပသးအဂီၢ်, ဒီးတကွံာ်ကညးက့ၤကစၢ်ယွၤ လၢကပျၢ်ပတၢ်ကမၣ်အဂီၢ်လီၤ. အဃိဒီးယထံၣ်လၢပှၤတဂၤအံၤ တဘျီခါမ့မ့ၢ်တမျၢ်နာ်က့ဒီး မ့ၢ်ပှၤတဂၤလၢ သ့ၣ်ညါပီၢ်ယၢ်လီၤက့ၤအသးဒီး ဂုၤက့ၤအသးဆူ ဖုၣ်ကိာ်ထံယွၤမဲာ်ညါ ယထံၣ်ဒ်န့ၣ်မး. အဃိဒီး ယအဲၣ်ဒိးတဲလဲၣ်, ပှၤတဂၤလၢမၤတၢ်ကမၣ်ဒီး ပီၢ်ယၢ်လီၤအသးဒီး ဂုၤက့ၤအသးဆူ ဖုၣ်ကိာ်ထံယွၤမဲာ်ညါန့ၣ် ယအဲၣ်ဒိးသံကွၢ်ဝဲဒၣ် ကယဲၢ်ခရံာ်ဖိအသရၣ်ဒိၣ်သမါထီခဲလၢာ် ဒီးကယဲၢ်ပှၤခရံာ်ဖိခဲလၢာ်လၢစူၢ်က့ၤနာ်က့ၤခရံာ်န့ၣ် ပှၤတဂၤလၢမၤတၢ်ကမၣ်ဒီးပီၢ်ယၢ်လီၤအသးန့ၣ် သုထံၣ်လၢအကြၢးဒီးယွၤတၢ်ဆိၣ်ဂ့ၤမ့ၢ်တကြၢးလဲၣ်. သုမ့ၢ်ထံၣ်လၢ ပှၤတဂၤလၢမၤတၢ်ကမၣ်ဒီးပီၢ်ယၢ်လီၤအသး ဒ်မ့ၢ်ခရံာ်ဖိတဂၤဒီး တ့ထီၣ်တၢ်ထုကဖၣ်ဒၢအံၤန့ၣ် ဘၣ်န့ၣ် ကွဲးလီၤ comment မ့ၢ်ပှၤတဂၤလၢ မၤတၢ်ကမၣ်ဒီး သ့ၣ်ညါလီၤက့ၤအသးဒီး ပီၢ်ယၢ်လီၤက့ၤအသးဒီး မၤလၤကပီၤက့ၤယွၤ ဒီးကွဲးလီၤလၢအဘၣ်အဂ့ၤလီၤ. သုမ့ၢ်ထံၣ်လၢ ပှၤတဂၤအံၤမၤတၢ်ကမၣ်ဒီး တ့ထီၣ်တၢ်ထုကဖၣ်ဒၢဒီး ကမၣ်န့ၣ် ကွဲးလီၤလၢကမၣ် ကွဲးလီၤဒ်န့ၣ် comment ဘၣ်ဃးလၢသုးကွဲးခွံတၢ်ဂ့ၢ် ဘျီဝံၤအလီၢ်ခံန့ၣ် ပှၤလၢအထီဒါသုးကွဲးခွံန့ၣ် ပထံၣ်ဘၣ်န့ၣ် မ့ၢ်ပခိၣ်ပနၢ်လီၤ. သုးကွဲးခွံန့ၣ် မ့ၢ်ပခိၣ်ပနၢ်လီၤ. မ့ၢ်ပှၤကညီခံဂၤလၢာ်. ပှၤလၢအထီဒါသုးကွဲးခွံန့ၣ် မ့ၢ်ပှၤကညီလီၤ. ဒီးပှၤလၢအထီဒါသုးကွဲးခွံန့ၣ် ယထံၣ်ကဒီးလၢပှၤတၢ်ကစီၣ်ဟဲလီၤန့ၣ် တဲဝဲတၢ်တ့ထီၣ်ဘၣ်လၢ casino တ့ထီၣ်ဒီးတၢ်ကျိၣ်တၢ်စ့အလီၢ်, ဒီးပှၤခံဂၤလၢအထီဒါလီၤအသးန့ၣ် အတၢ်မၤန့ၣ်အဘၣ်ဖဲလဲၣ်ဂၤန့ၣ် ကွဲးလီၤ comment အတ့ထီၣ် casino ဒီးတၢ်ကျိၣ်တၢ်စ့ဂၤန့ၣ်ဘၣ်, အတ့ထီၣ်တၢ်ထုကဖၣ်ဒၢတဂၤန့ၣ်ဘၣ်န့ၣ်, ဒီးယဃုသ့ၣ်ညါန့ၣ် ပှၤလၢအတ့ထီၣ် casino ဂၤန့ၣ် မ့ၢ်ပှၤခရံာ်ဖိလီၤ. ခိၣ်နၢ်ဝဲန့ၣ်န့ၣ် ဒီး ပှၤလၢအတ့ထီၣ်တၢ်ထုကဖၣ်ဒၢလၢမ့ၢ်သုးခိၣ်အဲၣ်ခွံဂၤန့ၣ် မ့ၢ်ပှၤခရံာ်ဖိလီၤ. အဃိဒီးပှၤခရံာ်ဖိခံဂၤအံၤန့ၣ် အတ့ထီၣ် casino တဂၤ, ဒီးအတ့ထီၣ်တၢ်ထုကဖၣ်ဒၢတဂၤန့ၣ် ကယဲၢ်ခရံာ်ဖိ, ကယဲၢ်ပှၤလၢစူၢ်က့ၤနာ်က့ၤခရံာ်န့ၣ်မ့ၢ် ကထံၣ်ဝဲလၢအဘၣ်ဖဲလဲၣ်ဂၤလဲၣ်နီၤ. မ့ၢ်ထံၣ်ဝဲလၢအဘၣ်လၢအတ့ထီၣ် casino ဒီး ကွဲးလီၤလၢ ပှၤတ့ထီၣ် casino န့ၣ် ဂ့ၤဘၣ်ကြၢးကၠီဒီးကွဲးလီၤဒ်န့ၣ်စ့လီၤ. ပှၤကိးဂၤဒဲးအိၣ်ဒီးခွဲးယာ်လီၤ. အဃိန့ၣ်မူခိၣ်ဘီမုၢ်တလိၣ်ကွံာ်လီၤ စုမိၢ်လီၤခီဘၣ်. နတၢ်ဂ့ၤအိၣ်နက့ၤ ယတၢ်ဂ့ၤအိၣ်ယက့ၤလီၤ. ဒီမါဝၤဒၣ်လဲာ်န့ၣ် အဲၣ်လီၤကွံလီၤသးထဲလဲၣ်ထဲလဲၣ် အုၣ်က့ၤခီၣ်က့ၤလီၤတၢ်တသ့ဘၣ်. တၢ်လၢနၤယၤန့ၣ် ပတမ့ၢ်တၢ်အုၣ်က့ၤခီၣ်က့ၤနီတဂၤဘၣ် အကစၢ် ဒီးဒ်န့ၣ်အမဲာ်ညါဒီးအဂၤတခါ ယအဲၣ်ဒိးသံကွၢ်ကဒီးဒ်, ယထံၣ်ဘၣ်ဂၤဒီးလၢပှၤတဲတၢ်ကစီၣ်အါဂၤန့ၣ် တဲကဒီးဝဲဒၣ်ဒ်အံၤ တဲဒၣ်, တၢ်လၢ KTLA န့ၣ် တၢ်ကဒုးန့ၢ်ထံဒုးန့ၢ်ကီၢ်န့ၣ် အတၢ်လီၢ်တၢ်ကျဲအိၣ်ဖဲလဲၣ် တဲဒၣ်. သုးက့နွံဘ့ၣ်န့ၣ် တမ့ၢ်အတၢ်ဘၣ်, ကီၢ်ရ့ၣ်နွံဘ့ၣ်န့ၣ် တမ့ၢ်အတၢ်ဘၣ်, မ့ၢ် KNU အတၢ် တဲဒၣ်. အဃိန့ၣ် မ့ၢ်အသးကမၤနၢၤတၢ်ဒ်လဲၣ်န့ၣ် တၢ်သံကွၢ်ဒ်န့ၣ် ယထံၣ်ဘၣ်လၢအအိၣ်ထီၣ် လၢကညီဖိကဒဲကဒဲအကျါလီၤ. ဒ်န့ၣ်အသိးဒီး သုးက့နွံဘ့ၣ် ကီၢ်ရ့ၣ်နွံဘ့ၣ် ပှၤတဲလၢမ့ၢ် KNU တၢ်န့ၣ်မ့ၢ် အတၢ်စၢပနီၣ်အိၣ်တခါခါလံဧါ. ယဲယတထံၣ်နီတခါဘၣ်. ယသးဝဲနံၣ် 60 ဘျဲၣ်ကတုၤဆူ 70 လီၤ. ဘၣ်ဃးလၢယကထံၣ်ဘၣ်လံာ်တဘ့ၣ်လၢ တဲဝဲဒၣ် သုးက့နွံဘ့ၣ်န့ၣ် ဘၣ်ဃးဒီး KNU ပှၤဟဲမၤဟးဂီၤတသ့နီတဂၤဘၣ်. ဘၣ်ဃး KNU မ့ၢ်ဟဲနုာ်လီၤန့ၣ် ကဘၣ်ခီဖျိ KNU, ပယီၤဟဲနုာ်လီၤတသ့ဘၣ်, ပှၤဂၤဟဲနုာ်လီၤမၤတသ့ဘၣ်, ပှၤဂၤဟံးတၢ်စိတၢ်ကမီၤတသ့ဘၣ်. တၢ်ဝဲန့ၣ် ဘၣ်တၢ်ပာ်ဂၢၢ်ပာ်ကျၢၤလၢမ့ၢ် KNU အတၢ် အလံာ်ဃံးဃာ်အိၣ်ကၠီဒီးန့ၣ် အိၣ်တဘ့ၣ်ဘ့ၣ်လံဧါ, မ့ၢ်အိၣ်တဘ့ၣ်ဘ့ၣ်ဒီး တဲလၢ KNU အတၢ်န့ၣ် ပအၢၣ်လီၤပတုာ်လိာ်ကၠီဒီလီၤ. ဒီးတဲလၢ KTLA န့ၣ် အတၢ်တိာ်န့ၣ် ပအၢၣ်လီၤကၠီဒီလီၤ. KTLA န့ၣ် အဝဲအတၢ်ပညိၣ်တိာ်ပာ်န့ၣ် မ့ၢ်ဒ်သိး ကမၤဖျါထီၣ်က့ၤကီၢ်သူလ့ၤဒီး ကယဲၢ်ကညီဖိလၢအိၣ်လၢကီၢ်သူလ့ၤပူၤန့ၣ် ကအိၣ်ဒီးတၢ်န့ၢ်သီၣ်တုၤသီၣ်ခွဲးယာ် ဒီး ကအိၣ်ဒီး အတၢ်သဘျ့ဒၣ်ဝဲဒ်မ့ၢ်ပှၤတကလုာ်အထံအကီၢ်အမံၤမ့ၢ်ကီၢ်သူလ့ၤ. အဃိန့ၣ် အဝဲ ယနၢ်ဟူလၢ သုးခိၣ်နၢၤဒါန့ၣ် ပှၤ interview န့ၣ် တဲဝဲဒ်န့ၣ်. အဃိန့ၣ်ဒီး တအဲၣ်ဒိးလၢကညီဖိန့ၣ် ဒ်ပှၤဂၤအိၣ်ဒီးအကီၢ်န့ၣ် ကညီဖိန့ၣ် တဘၣ်အိၣ်ဒီးအကီၢ်န့ၣ် အဝဲတအဲၣ်ဒိး, ဒ်ပှၤကိးဂၤဒဲး ပှၤကိးကလုာ်ဒဲးအိၣ်ဒီးအထံအကီၢ်ဒီးတၢ်ပာ်ပနီၣ်လၢမ့ၢ်ပှၤတကလုာ် အထံအကီၢ်, ထံကီၢ်န့ၣ် ပထံၣ်ဘၣ်လၢ ပှၤဒိလီၤဝဲအဂီၢ်န့ၣ် တနီသီကိးဘ့ၣ်ဒဲးဘၣ်, အိၣ်ဒီးအဒိၣ် အိၣ်ဒီးအဆံး အိၣ်ဒီးအအံၤ အိၣ်ဒီးအလဲၤလီၤ. ဒီးအနီၣ်ဂံၢ်စ့ၢ်ကီး ပှၤပာ်ဖျါထီၣ်န့ၣ် တပှဲၤသီကိးဘ့ၣ်ဒဲးဘၣ်, အိၣ်ဒီးအအါ အိၣ်ဒီးအစှၤလီၤ ကိးဘ့ၣ်ဒဲးလီၤ. နမ့ၢ်က့ၤကွၢ်ကီၢ်အမဲရကၤအပှၤနီၣ်ဂံၢ်, တရူးအပှၤနီၣ်ဂံၢ်, အ့ဒံယါအပှၤနီၣ်ဂံၢ်, အဲကလံးအပှၤနီၣ်ဂံၢ်န့ၣ် တအိၣ်အဂၤ 10 ဒ်သိးသိးပြးဘၣ်. ဒ်န့ၣ်အသိးန့ၣ်ဒီး အအိၣ်ဒၣ်အါစှၤ, ဒီးကီၢ်စ့ၢ်ကီးအ area န့ၣ် အိၣ်ဒၣ်အံၤအလံၤ, ကီၢ်သူလ့ၤစ့ၢ်ကီးန့ၣ် ယထံၣ်ဘၣ်လၢပှၤတီၣ်ထီၣ်ဝဲဒၣ်တၢ်ဂီၤန့ၣ် အ area အိၣ်စ့ၢ်ကီးလီၤ. ဒ်န့ၣ်အသိးဒီးကီၢ်သူလ့ၤအ area, ဒီးကီၢ်သူလ့ၤအံၤန့ၣ် ကဘၣ်န့ၢ်က့ၤတၢ်သဘျ့ဒ်မ့ၢ်ပှၤတကလုာ်အထံအကီၢ်အသိးန့ၣ်ဒီး ယထံၣ်လၢသုးခိၣ်ကျၢၢ်နၢ်ဒါန့ၣ် ပှၤ interview န့ၣ် အဝဲပာ်ဖျါတၢ်ဝဲန့ၣ်လီၤ. အဃိန့ၣ်ဒီး အါန့ၢ်ဒိၣ်န့ၢ်န့ၣ်ဒီး ပှၤစ့ၢ်ကီးလၢမ့ၢ်နထီဒါတၢ်မံတၢ်မံ, ပှၤကညီဖိန့ၣ် တၢ်တထီဒါနီတဂၤဘၣ်. သးအိးထီၣ်ကျဲ လၢကညီဖိခဲလၢာ် ကမၤကညီဖိအတၢ်မၤ အဝဲယထံၣ်လၢ ပှၤ interview န့ၣ်တဲဒ်န့ၣ် အဃိန့ၣ်ဒီး တၢ်သ့ၣ်တဖၣ်အံၤန့ၣ်ဒီး ယဲဒ်ယမ့ၢ်ထံဖိကီၢ်ဖိကမျၢၢ်တဂၤ ယသးပှၢ်အံၤဒီး ယတၢ်သူၣ်လီသးကွံမ့ၢ်တၢ်လၢအဘၣ်ထွဲလိာ်အသး ဒ်ယမ့ၢ်ပှၤတကလုာ်, တစိၤအံၤဒ်ယသ့ၣ်ညါလံ, ယကချုးန့ၢ်ကီၢ်သူလ့ၤအတၢ်သဘျ့ဒီး တၢ်မုၢ်လၢ်တအိၣ်လၢၤဘၣ်. ဘၣ်ဆၣ်အိၣ်ဒီးယစၢၤယသွဲၣ်, အိၣ်ဒီးယဖိယလံၤ, အိၣ်ဒီးယဖိမုၣ်ဖိခွါ, အိၣ်ဒီးယပှၤကလုာ်, အဃိန့ၣ် ယဆၢမုၢ်လၢ်လၢ တၢ်ဂဲၤပျုၢ်ဂဲၤဆှး ပတၢ်ပၢၢ်ဆၢန့ၣ် ပတၢ်ဖီၣ်တၢ်စုကဝဲၤန့ၣ် ပကဒုးန့ၢ်ထံဒုးန့ၢ်ကီၢ် ပတၢ်ပညိၣ်ဒ်န့ၣ်လီၤ. တမ့ၢ်လၢပတၢ်ပၢၢ်ဆၢန့ၣ် ပဒုးန့ၢ်တၢ်ကရၢကရိဘၣ်. ယဲယသ့ၣ်ညါဒ်န့ၣ်မး, မ်သုသ့ၣ်ညါဒ်လဲၣ်ဒ်လဲၣ်. သုမ့ၢ်သ့ၣ်ညါလၢပတၢ်ပၢၢ်ဆၢအံၤ ပဘၣ်ဒုးန့ၢ်တၢ်ကရၢကရိဒီး ကွဲး comment လီၤလၢ တၢ်ပၢၢ်ဆၢကယဲၢ်ပှၤဖီၣ်စုကဝဲၤန့ၣ် ကဒုးန့ၢ်တၢ်ကရၢကရိလီၤ, တဒုးန့ၢ်ထံဒုးန့ၢ်ကီၢ်န့ၣ် ကွဲး comment လီၤစ့လီၤ. ဒီးပှၤလၢအဖီၣ်တၢ်စုကဝဲၤန့ၣ် မ့မ့ၢ်ပှၤလၢပာ်လီၤသးလၢ ယဲယဖီၣ်တၢ်စုကဝဲၤ ယကဒုးန့ၢ်က့ၤယထံသဘျ့ကီၢ်သဘျ့န့ၣ် ကွဲးလီၤလၢပဖီၣ်တၢ်စုကဝဲၤန့ၣ် ပတၢ်ပညိၣ်န့ၣ် ပကဒုးန့ၢ်က့ၤပထံသဘျ့ကီၢ်သဘျ့န့ၣ် ကွဲးလီၤဒ်န့ၣ် comment ယအဲၣ်ဒိးတဲဒ်န့ၣ်မး, ယတပာ်ဒံးပှၤနီၢ်ကညီနီတဂၤဘၣ်. အဃိန့ၣ် ကျဲခံဘိလၢပဘၣ်ဃုထၢန့ၣ် ပမ့ၢ်ကွၢ်လၢသူၣ်ဝံၣ်သးကျိၤန့ၣ် ပှၤသးဝံၣ်တၢ်တဲဒၣ် တၢ်လၢဟီၣ်ခိၣ်န့ၣ် ကျဲအိၣ်ခံဘိ, လၢမူခိၣ်တဘိ လၢဟီၣ်ခိၣ်တဘိလီၤ, လၢလရာ်တဘိလီၤ. မ့ၢ်ပကဃုထၢဖဲလဲၣ်တဘိလဲၣ်န့ၣ် တဲဒ်န့ၣ်. အဃိန့ၣ် ပှၤဖီၣ်တၢ်စုကဝဲၤန့ၣ် ပကပာ်လီၤန့ၢ်ကျဲခံဘိ, ကဲ ပကဒုးန့ၢ်ထံဒုးန့ၢ်ကီၢ်ဧါ, မ့တမ့ၢ်ပကဒုးန့ၢ်တၢ်ကရၢကရိလဲၣ်, comment လီၤ. အဝဲန့ၣ်န့ၣ် မ့ၢ်ပတၢ်သံကွၢ်, ဒီးအါန့ၢ်န့ၣ်န့ၣ် ပှၤကညီဖိန့ၣ် ဖီၣ်တၢ်စုကဝဲၤန့ၣ် ပာ်လီၤသးဒ်လဲၣ် comment လီၤ. ပာ်လီၤသးလၢယၤအံၤန့ၣ် ယကဒုးန့ၢ်ယတၢ်သဘျ့ဧါ, မ့တမ့ၢ်အီၤ ယကဒုးန့ၢ် အဝဲ တၢ်ဃူတၢ်ဖိးလဲၣ်, federal လဲၣ်. အခီပညီ ပတၢ်ဒုးန့ၢ်အကျဲမိၢ်ပှၢ်အိၣ်ဝဲဒၣ်ဒ်သိး ပကဒုးန့ၢ်တၢ်သဘျ့ ဒ်ပမ့ၢ်ပှၤတကလုာ်ဒီး ကစၢ်ပပၢလီၤပသးဒီးပပှၤကလုာ် အါကစၢ်ဂ့ၤ ပကပၢလီၤပသး, မ့တမ့ၢ်အီၤန့ၣ် ပကဒုးန့ၢ် federal လၢ ပကဒီးပၢလီၤသးလၢပယီၤဖီလာ်, မ့မ့ၢ်မး federal ဒီး ပကဘၣ်ဒီးပၢသးဖီလာ် ယသ့ၣ်ညါဒ်န့ၣ်. ဘၣ်မနုၤလဲၣ်န့ၣ် ပယီၤန့ၣ် တဲဝဲသးအိၣ်လၢပြည်မ ကလုာ်ဒူၣ်န့ၣ်အိၣ်လၢပြည်နယ် တဲဒၣ်. အဃိန့ၣ်န့ၣ် ကဘၣ်အိၣ်လၢပြည်မအတၢ်ဖီၣ်ပျံၤဖီလာ်လီၤ. ဒီး ပမ့ၢ်အဲၣ်ဒိးတၢ်ဃူတၢ်ဖိးန့ၣ် ပကဘၣ်ပာ်ဖှိၣ်က့ၤသုးခဲလၢာ်လၢ ပြည်မ ဒီးပမ့ၢ်ပာ်ဖှိၣ်သုးခဲလၢာ်လၢပြည်မဝံၤဒီး ပဘၣ်ကိးက့ၤပသုးအမံၤလၢ မြန်မာ့တပ်မတော် ပဘၣ်ကိးဒ်န့ၣ်. ပကိးလၢ ကီၢ်သူလ့ၤသုးမုၢ်ဒိၣ်တသ့ဘၣ်. ပဘၣ်ကိးလၢ မြန်မာ့တပ်မတော်, ကီၢ်သူလ့ၤသုးမုၢ်ဒိၣ်ဒီး ပကိးတသ့လၢၤဘၣ်မး, ယဲယထံၣ်ဒ်န့ၣ်. အဃိန့ၣ် ပမ့ၢ်ကိးလီၤပသးလၢကီၢ်သူလ့ၤသုးမုၢ်ဒိၣ်ဒီး အဲ ပက့ၤထီဒါဒၣ် ပြည်ထောင်စုတပ်မတော်, federal တပ်မတော် က့ၤထီဒါ ပကဲထီၣ်ဒီးပှၤကူၣ်ထီၣ်လီထီၣ်တၢ်ဖဲလီၤလီၤလီၤ. အဃိန့ၣ် ဒ်န့ၣ်အသိးန့ၣ်ဒီး လၢတဟါအံၤန့ၣ် ဖုန့ၣ်တသးဟ့ပှၤနီတဂၤဘၣ်, ဒီးတပာ်ကမၣ်ပှၤနီတဂၤဘၣ်. ဒီးဖုဆၢမုၢ်လၢ်လၢပှၤကိးဂၤဒဲး ဒ်မ့ၢ်ကညီဖိဒီး ကသ့ၣ်ညါလီၤသးလၢယၤအံၤယမ့ၢ်ပှၤကညီ, ဒီးယကြၢးမၤမတၤတၢ်မၤလဲၣ်. ယမ့မ့ၢ်ပှၤကညီဒီး ယမ့ၢ်မၤပှၤကညီတၢ်ကမၣ်န့ၣ် မ့ၢ်အကမၣ်န့ၣ်ယၤဧါ, မ့တမ့ၢ်ဘၣ်န့ၣ်ယၤန့ၣ်ဒီး တဂၤဒီးတဂၤ ပကဆၢတဲာ်လီၤက့ၤပသး. ကဲ ယဂုာ်ကျဲးစၢးထၢဖှိၣ်စၢၤပှၤဘုချံဒီး ယကစၢ်ဘုလိာ်ယပာ်ဘၣ်စၢၤလၢတၢ်ခဲကျါဒီး ယအီၣ်ယတၢ်တၢ်ခဲအိၣ်ဘၣ်စၢၤဝဲဒ်န့ၣ်ဧါ ပကပာ်လီၤပသး. တုၤလၢတၢ်ဆၢကတီၢ်အံၤန့ၣ် ဘၣ်လၢပဘၣ်ထၢဖှိၣ်ဘုချံလီၤ. ကချ့ၣ်ထၢလီၤ, ကရံၣ်နံၣ်ထၢလီၤ. အဝဲန့ၣ် ယခဲၣ်ထၢလီၤ, ကညီထၢလီၤ, ခရၢထၢလီၤ, ပယီၤထၢလီၤ, ခဲအံၤထၢနၤထၢယၤထၢလီၤ. မ့ၢ်ပကဂုာ်ကျဲးစၢးထၢဖှိၣ်ကပညီမ့ၢ်ဝံၤမး, ဝဲပကစၢ်ဃါပကထၢလီၤခံဂၤ ဘၣ်ဆၣ်ဒီးပှၤဂုာ်လီၤဒ်သိး ယုၢ်သုတီၢ်ထိၣ်သုတီၢ်တၢ်ဒီး ပှၤဂုာ်လီၤထၢဖှိၣ်အီၤတၢ်ကိးဂၤဒဲးလီၤ. ဝဲပတၢ်ခဲအံၤဒီးတနီၤကျါလီၤဂာ်ဒ်သိး ပကစၢ်ကညီပတကိး ပကလဲၤထၢဖှိၣ်ကပတကိးမ့ၢ်ဝံၤမး ပတၢ်ဃါကွၢ်လီၤခံ, KNU ပကကွၢ်လီၤခံ ပမ့ၢ်တန့ၢ်တၢ်န့ၣ်စီၤထံစီမး ပကဘၣ်ဒုးကးတဘျီ လီၤဂာ်ဖျါဒ်န့ၣ်. အဃိန့ၣ်ဒ်န့ၣ်အသိးဒီး ပဆိကမိၣ်ကွၢ်က့ၤမး, အဃိန့ၣ်ဒီးယအဲၣ်ဒိးတဲဒ်လီၤ. ဒီး တၢ်ကရၢကရိလၢအအိၣ်ထီၣ်လၢပပှၤကလုာ်အကျါဖဲလဲၣ်ဖဲလဲၣ် ယတပာ်ကမၣ်နီတခါ, မ့ၢ်ကညီဖိလီၤ, မ့ၢ်မၤကညီဖိတၢ်မၤန့ၣ်က့ၤကိးခါဒဲးလီၤ. KTLA နာ်က့ ထံၣ်လၢမ့ၢ်ပှၤကညီလီၤ, ကိးလီၤသးပှၤကညီ, DKBA နာ်က့ ကိးလီၤသးပှၤကညီလီၤ, PC နာ်က့ ကိးလီၤသးမ့ၢ်ပှၤကညီ တုၤလၢ BGF ဒၣ်လဲာ် ခ့ယၤမံၤဟါမၢ်ဒၣ်လဲာ်န့ၣ် ဟီထီၣ်က့ၤဝဲလၢ KNLA တမၤမၤခံဘၣ်, မၤထီၣ်က့ၤ KNLA ဒီးယသ့ၣ်ညါလၢမ့ၢ်ပှၤကညီလီၤ. ဒီး KNDO ခ့တလီၤမၢ်, KNLA ခ့တလီၤမၢ်, KNU ခ့တလီၤမၢ်, KTLA ခ့တလီၤမၢ်, ခ့ကိးဖျၢၣ်ဒဲးလီၤ. ခ့ကိးဖျၢၣ်ဒဲးန့ၣ် ပဘၣ်မၤတၢ်မနုၤလဲၣ်, ပဘၣ်မၤခ့တၢ်မၤကိးဂၤဒဲးလီၤ. ဒ်သိး ပသုးခိၣ်ဆံသူးန့ၣ် ပပာ်လုၢ်ပာ်ပှ့ၤလၢမ့ၢ်ပှၤခိၣ်နူာ်ချ့တဂၤက့ၤ, ဘၣ်ဆၣ်နာ်က့ဒီး အဝဲကွၢ်ကဒါက့ၤန့ၣ်လၢအပူၤကွံာ်န့ၣ် B အဃိန့ၣ် BGF န့ၣ် ခ့ဟါမၢ်, ဒီးဖဲ 2004 မဟါကန့ၣ် ပထံၣ်လၢ မၤထီၣ်အဘဲတက့ၢ်လၢ KNLA အဃိန့ၣ် ပနာ်လၢအဝဲသ့ၣ်စ့ၢ်ကီး ကမၤဖျါထီၣ်က့ၤခ့လီၤ. ဒီးတၢ်မၤဖျါထီၣ်အံၤန့ၣ်န့ၣ် မ်အသုတမံဘၣ်အသးတဂ့ၤ. တုၤလၢပဖုသံန့ၢ်ဘီ ပဘၣ်ပျၢ်ပမဲာ်လီၤ. ဖုသံန့ၢ်လံ, ဘၣ်ဆၣ်နာ်က့လီၤဂာ်တပျၢ်တဝၢ်အမဲာ်ဒံးဘၣ်, တထူးတဝၢ်ဒံးအကိာ်ပူၤဒံးဘၣ်. ကပှဲၤမးတကဲးလၢတဲဝဲဒၣ် စးထီၣ်လၢပယီၤအတၢ်မၤစၢၤဘၣ်, န့ၣ်တနၢ်ဟူဘၣ်လၢအကစၢ်တဲဝဲလၢတၢ်ကစီၣ်အပူၤ တၢ်နံၣ် တဘျုးဆံအတီၢ်ပူၤန့ၣ် ကညီဖိကဒဲကဒဲမၤသံလိာ်သးထံၣ်ဘၣ်လံ, တဲထီၣ်ဝဲလံ. အဃိဒီးထီထီၣ်အဖံဘၣ်ခိၣ်မၤကလၢ ခ့, ဒီးတနီၤအကျါဒီး တအဲၣ်ဒိးထီထီၣ်ကးဘၣ် အိၣ်တနီၤအဃိဒီး လၢတၢ်သဘံၣ်သဘုၣ်ဒ်န့ၣ်အဃိန့ၣ်ဒီး ဘၣ်ဆၣ်နာ်က့န့ၣ် ကယဲၢ်ခ့န့ၣ် ပကဘၣ်မၤခ့အတၢ်မၤလီၤ. အဃိန့ၣ် ပကယဲၢ်ခ့ ပမ့ၢ်မၤလၢ B အတၢ်မၤဒီး တၢ်ဝဲန့ၣ် တၢ်ခိၣ်တၢ်ပျိၢ်တၢ်မဲာ်တလိၤလီၤ. ပမ့ၢ်ခ့ ပမၤလၢ B အတၢ်မၤ, B အတၢ်မၤန့ၣ် ပမ့ၢ်တဲလၢ Burma န့ၣ်စ့လီၤမး, Burma န့ၣ် လၢပကညီကျိာ်န့ၣ် ပကိးလဲၣ် ကီၢ်ပယီၤ ကီၢ်လၤကီၢ်လၢ Burma. အဃိန့ၣ် ဒ်န့ၣ်အသိးန့ၣ်ဒီး ပမ့ၢ်ကညီဖိလၢကီၢ်သူလ့ၤဒီး ပမၤဘၣ်ဘၣ်မၤန့ၣ် ကီၢ်ပယီၤအတၢ်မၤအီၤန့ၣ်ဒီး ပက့ၤဆိကမိၣ်ထံမး, ဘၣ်ကမၣ်ဒီးတဂၤတဂၤ ပပိာ်မ့ၢ် ပသိးက့ ပံာ်ဆါပကွံာ်ပခံဒီး တၢ်နၢအုၣ်တၢ်နၢမူပနၢဘၣ်လီၤ, ယဆိကမိၣ် နမ့ၢ်တဘၣ်တဂၤဒီး တဘၣ်ကဲတဘၣ်ထံးဘၣ်ဒီးတၢ်နာ်ကလီၤ, ဒ်သိးကစၢ်ခရံာ်တဲဝဲ ပၢ်ဧၢ မ့ၢ်လၢတသ့ၣ်ညါဝဲအဃိဒီးမၤဘၣ်ဝဲလီၤ ပျၢ်တၢ်ကမၣ်ဒီးဝဲနာ်က့ ပပျၢ်တၢ်ကမၣ်လီၤ. အဃိန့ၣ်မ့ၢ်ပှၤကညီဒီး မၤမၤသးပှၤကညီဒီး ယဆိကမိၣ်မ့ၢ်လၢ အဝဲကျီဃဲၤကပျၢ်ဘၣ်ဒီးကစၢ်ခရံာ်တသ့ၣ်ညါအဃိကျီဝဲလီၤမး. မ့ၢ်သ့ၣ်ညါဝဲဒီးကျီတဘူၣ်ဘၣ် တကျီဝဲဘၣ်. အခီပညီ ပထံၣ်ဘၣ်ပှၤကညီအကစၢ်ဒၣ်လဲာ်ကျီဃဲၤဘၣ်က့ၤအကစၢ်ခရံာ်အိၣ်မး. တၢ်သ့ၣ်တဖၣ်န့ၣ် မ့ၢ်လၢတသ့ၣ်ညါဝဲဒၣ်ဘၣ်ခရံာ်အိၣ်ကျီဝဲလီၤ. ဒီးကျီဝဲဘၣ်ဒီး သုတၢ်တပာ်သူၣ်ပာ်သးဝဲဒၣ်တၢ်ကပျၢ်က့ၤဘၣ်က့ၤအကစၢ်ခရံာ်ဝဲ အကစၢ်ကဘၣ်တူၢ်ကွံာ်ဝဲ. အဃိန့ၣ်ဒ်န့ၣ်အသိးန့ၣ်ဒီး ပှၤလၢ မုၢ်တဟါအံၤဒီး ပအဲၣ်ဒိးတဲ ဘၣ်ကပဝဲပှၤကညီပတၢ်လဲၤကျဲန့ၣ် ဖုအီၤဒီးတကျၢတကျါအီၤဒီး ဖုတဲဒ်လီၤဒီး သုဟံးန့ၢ်မ့ၢ်သ့ သုမ့ၢ်ပာ်လုၢ်ပာ်ပှ့ၤဒီး သုဟံးန့ၢ်သ့, ဒီးသုမ့ၢ်တဲလၢဖုဂၤဒုးတကျိၤတကျါဘၣ် အိၣ်ယူၤပကၢ်လီၤကီးဒီး သုမၤသ့လီၤ. တၢ်လၢသုမၤန့ၣ်အဆၢဟဲထီၣ်န့ၢ်သုလီၤ. အခီပညီ ပမ့ၢ်ဖှံလီၤတၢ်ကဆူၣ်ဒီးမဲထီၣ်တၢ်ကဆူၣ်န့ၣ် ပကြၢးသ့ၣ်ညါကိးဂၤဒဲးလီၤ. ပမ့ၢ်ဖှံလီၤဘုဒီးအမဲထီၣ်ဘုန့ၣ် ပကြၢးသ့ၣ်ညါကိးဂၤဒဲးလီၤ. အဃိန့ၣ် ဒ်န့ၣ်အသိးဒီး ပမ့ၢ်ခ့ဒီး ပမ့ၢ်မၤခ့အတၢ်မၤန့ၣ် ကဲဘျုးလၢမတၤအဂီၢ်န့ၣ် ပသ့ၣ်ညါကိးဂၤဒဲးလီၤ. ပမ့ၢ်ခ့ဒီး ပမ့ၢ်မၤဘံအတၢ်မၤန့ၣ်ဒီး ကဲထီၣ်တၢ်မနုၤလဲၣ်န့ၣ် ပှၤကိးဂၤဒဲးကြၢးသ့ၣ်ညါလီၤ. အဃိန့ၣ် တၢ်ခါန့ၣ်န့ၣ် တလိၣ်လၢပတဲဘၣ်လိာ်သးလီၤ. ဖုကတဲထံလီၤ. လၢခံကတၢၢ်န့ၣ် ဖုသးအိၣ်ဆၢဂ့ၤဆၢဝါက့ၤပှၤဒိကနၣ်တၢ်ဖိကိးဂၤဒဲး, တမ့ၢ်ပှၤလၢအဘၣ်ဆိၣ်ဂ့ၤဆိၣ်ဝါဒီး မ့မ့ၢ်ပှၤခရံာ်ဖိန့ၣ် မ်ခရံာ်န့ၣ် ခရံာ်အိၣ်ဖျဲၣ်ခဲကၠီၣ်န့ၣ် အတၢ်သးခုကိးဂၤဒဲး တဟါအံၤ မ့ၢ်ဝဲဒၣ်ခရံာ်အိၣ်ဖျဲၣ်အလါတုၤဃီၤဝဲဒၣ် ဒ်ယမၤလိအသိးန့ၣ် ဘၣ်ဃးခရံာ်အိၣ်ဖျဲၣ်န့ၣ် တၢ်ပာ်ပနီၣ်လါ December 25 သီ ဘၣ်ဆၣ်နာ်က့န့ၣ် စးထီၣ်လၢလါ December 1 သီဒီးတုၤလၢ 31 သီန့ၣ် ပှၤကိးဂၤဒဲးမၤလၤကပီၤသ့လီၤ. အဃိန့ၣ်ဒီး တၢ်ခွဲးတၢ်ယာ်တၢ်သဘျ့လီၤ. အဃိဒီးဒ်န့ၣ်အသိး ပဆၢဂ့ၤဆၢဝါလိာ်သး ဒီးဒီပုၢ်ဝဲၢ်လၢ ဘိဒၣ်တကပၤစ့ၢ်ကီး မ့ၢ်ကညီဖိ ဒီးပမ့ၢ်က့ၤကွၢ်လၢပှၤကညီဃ့ထီၣ်ဝဲနံၣ်ထီၣ်သီအခါန့ၣ် တမ့ၢ်ထဲပှၤခရံာ်ဖိဃ့ထီၣ်ဘၣ်, တမ့ၢ်ထဲပှၤဘိဒၣ်ဃ့ထီၣ်ဘၣ်, တမ့ၢ်ထဲပှၤမိၢ်လုၢ်ပၢ်လၢ် ကညီဖိခဲလၢာ်, ကညီဒီကလုာ် ပာ်ဖှိၣ်ထီၣ်သးဒီးဃ့ထီၣ်ဝဲ, ဒီးန့ၢ်ဝဲတၢ်ခွဲးတၢ်ယာ်လၢမၤလၤကပီၤဘၣ်ဝဲကညီနံၣ်ထီၣ်သီန့ၣ် တမ့ၢ်ထဲပှၤကညီဖိလၢခရံာ် ကဲပှၤခရံာ်ဖိဒီးဃ့ဝဲတဖုဒီးန့ၢ်တမ့ၢ်ဘၣ်. တမ့ၢ်ထဲပှၤကညီဖိလၢမ့ၢ် ဘိဒၣ်တဖုဒီးဃ့ဝဲန့ၢ်တမ့ၢ်ဘၣ်. ကညီဒီကလုာ်ကၠၢပူၤ ဒီးဃ့ဝဲဒၣ် ဒီးန့ၢ်ဘၣ်ဝဲဒၣ်န့ၣ်လီၤ. အဃိန့ၣ် ဃ့တကိးလၢတၢ်ဃူတၢ်ဖိး, ခဲအံၤန့ၣ် ပကီၢ်သူလ့ၤအတၢ်သဘျ့ ပမ့ၢ်ဒိတကိးလၢတၢ်ဃူတၢ်ဖိးလၢ ယဆိကမိၣ်န့ၣ်လီၤမး. မ့ၢ်တန့ၢ်ခဲမံၤဆံးနာ်က့န့ၣ် ခဲကိာ်နံၣ်ခဲကိာ်လါန့ၢ်စ့စ့မး. မ့ၢ်တန့ၢ်ခဲအံၤနာ်က့ ဒ်သိးပှၤဃ့ဒီးနံၣ်ထီၣ်သီန့ၣ် ဃ့ထီၣ်တဘျီဃီခဲမံၤဆံးမးနံၣ်ထီၣ်သီန့ၣ် တန့ၢ်က့ၤဘၣ်. ဃ့ထီၣ်ဝဲလၢတၢ်ဃူတၢ်ဖိးဒီးအိၣ်ဒီး တၢ် interview ကကနန ဒီး ဒ်သိးပှၤဃ့ဒီးနီၣ်တယၢ်န့ၣ် ပှၤကဆွဲလီၤနီၣ်တယၢ်န့ၣ် တမ့ၢ်လၢပှၤတဂၤတၢ်ခွဲးတၢ်ယာ်ဘၣ်. ပှၤအါဂၤဆွဲလီၤဝဲဒီးပှၤပာ်ဖှိၣ်ဝဲဒၣ် ပှၤသၢဂၤ ဒီးကဲဒီးကညီဒီကလုာ်နီၣ်တယၢ် ဒ်န့ၣ်, ဒီးကညီဒီကလုာ်နံၣ်ထီၣ်သီစ့ၢ်ကီးန့ၣ် တမ့ၢ်လၢပှၤတဂၤခံဂၤဃ့ဒီး ကယဲၢ်ကညီဖိဒီကလုာ်ဃ့ထီၣ်တကိးလၢတၢ်ဃူတၢ်ဖိး, တမ့ၢ်ထဲပှၤဘိဒၣ်ဖိ ကညီဖိလၢဘိဒၣ်ဃ့ထီၣ်တမ့ၢ်ဘၣ်, ယဃုသ့ၣ်ညါဝံၤခဲလၢာ်, ဒီးတမ့ၢ်ထဲပှၤကညီဖိလၢခရံာ်ဖိဃ့ထီၣ်တမ့ၢ်ဘၣ်, ကညီဖိခဲလၢာ်ပာ်ဖှိၣ်ဒီးဃ့ထီၣ်, ဒီးလၢခံကတၢၢ်ဒီးတၢ်ပာ်ဂၢၢ်ပာ်ကျၢၤလၢမ့ၢ် ကညီနံၣ်ထီၣ်သီလါသလ့ၤထီၣ်တသီဒ်န့ၣ်အသိးန့ၣ်လီၤ. အဃိန့ၣ်ဒီးလၢတဟါအံၤအဂီၢ်န့ၣ် ပကတဲထံလီၤ. ဒီးပဆၢဂ့ၤဆၢဝါက့ၤ ဖိလံၤပှၤဒိကနၣ်တၢ်ဖိခိၣ်နၢ်သူၣ်ဘီၣ်သးစၢ်သရၣ်ဒိၣ်သမါထီကိးဂၤဒဲး, သုမ့ၢ်ပှၤလုၢ်ဒိၣ်ပှ့ၤဒိၣ်ဒီး ဒ်သုမ့ၢ်ပှၤလၢမၤတၢ်ဂ့ၤဒီးမၤဂ့ၤကတၢၢ်တက့ၢ်န့ၣ် ယဆၢဂ့ၤဆၢဝါဘၣ်သုဒီး ယွၤအတၢ်ဆိၣ်ဂ့ၤဆိၣ်ဝါကလီကဒုမံၤဘၣ်က့ၤ ယပှၤကလုာ်ဒိၣ်ဆံးပျုၢ်မုၢ်ဒီးခွါ တဂၤဒီးကိးဒံကိးနီၢ်ဂၤဒဲး တုၤဆူညါစိၤ စိၤကးလီၤထူလီၤယိာ်ဘၣ်တက့ၢ်မး. တၢ်ဘျုးလီၤ. စံးဘျုးအပုၢ်သီသံလၢဟ့ၣ်ပှၤ တၢ်ဆၢကတီၢ် ဒီးကတိၤပၠးဒ့ပှၤ ပကညီဖိတၢ်ပာ်သူၣ်ပာ်သးတၢ်အိၣ်မူအိၣ်ဂဲၤ, ဒီးအဝဲတဲဒၣ်ယနီၢ်ဘၣ်တၢ်ကတိၤတခါန့ၣ် ယနၢ်ဟူကဲဃဲ ပှၤကိးကဲဃဲသုးခိၣ်အဲၣ်ခွံအန့ၣ်လၢ တမျၢ် အိၣ်ကဲဃဲ ယနၢ်ဟူကဲဃဲတၢ်တခါန့ၣ်, ဒီးပှၤကိးတၢ်န့ၣ် ပာ်ဃုာ်ဒီးပှၤဖိသၣ်ယ့ၤဒီးပှၤသးပှၢ်န့ၣ်ကိး, တမျၢ်ဖိ တမျၢ်ကီၤလၤဖိ, အိၣ်ကဲဃဲ, ဒီးတမျၢ်ကီၤလၤဖိဒီး တဲတ့ၢ်ဒီးနဟီ, ကွၢ်က့ၤလၢအတၢ်ပၢၢ်ဆၢပူၤဒီးတ့ၢ်ဒီးနဟီ တၢ်ထုကဖၣ်သရိာ် ဒီးပှၤလၢအကိးဒၣ်တမျၢ်န့ၣ် နၢ်ဟူအိၣ်ကဲဃဲဒီး ဟ့ၣ်တၢ်ခွဲးတၢ်ယာ်လၢ casino မ့ၢ်တၢ်ကျါန့ၣ် အဃိန့ၣ်ဒီး ကဲကမျၢၢ်ကိးနီၢ်ဂၤဒဲး, ပတဲအါဒီးအါလီၤ. အဃိန့ၣ်ဒီးသုကနၣ်လၢဖုသီသံၣ်တဲဝဲထဲန့ၣ်ဒီး ဆိကမိၣ်သးပတယာ်ဘၣ်လီၤ. အဃိဒီးပဆၢဂ့ၤဆၢဝါက့ၤပှၤကွၢ်တၢ်ဖိကိးနီၢ်ဂၤဒဲး, ပကပူၤဖျဲးဒီးဒုၣ်ဒါတၢ်အၢတၢ်သီတၢ်ဒဲးဘးက့ၤဂီၤကိးကလုာ်ဒဲး အဒိၣ်ကတၢၢ်, ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ်, ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယၤဒီးဖုသီသံၣ် ပတၢ်ဆၢဂ့ၤသကိးသုလၢဟါ ဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.